က့ၤသဆံးမနၤပိာ်မုၣ်ကရၢ, မ့ၢ်ဝံၤန့ၣ် မ့ၢ်ဆၢတီၤထီကၠိအိၣ်ကတီၤသးတက့ၢ်. တၢ်ဒုးပှၤပျီဆ့ၣ်နီၤ စံၣ်ညီၣ်ကွီၢ်လီၤအသီ, ပှၤကွၢ်တၢ်ဆၢကတီၢ်လၢအဘၣ် ယွၤအပှၤဂီၢ်မုၢ်ခဲလၢာ်သ့ၣ်သုဧၢ, ခဲအံၤယၤ သးဒီဖျၢၣ်ဆ့ လၢပိာ်မုၣ်ကရၢခၢၣ်စး ယခ့သုလၢတၢ်ယူးယီၣ်လီၤ. ဖီဝဲလၢဒိၣ်ကတၢၢ်ဖျၢၣ်ဝဲ, နဖးပျးဘၣ်အခိၣ်တီဒ်, ဝဲတမၢနနံၤဘၣ်, ယဖးဒ်မဲာ်ညါ, ယမ့ၢ်ပှၤတဂၤလၢတဲအီၣ်ပှၤဂ့ၢ်ဆူၣ်, တိၢ်ဝဲညါသးဒီး, ယမ့ၢ်ပှၤလၢတဲအီၣ်ပှၤဂ့ၢ်ဆူၣ်နီၤ, တၢ်ဂ့ၢ်ခိၣ်တီလၢယဖီတဟါညါအံၤန့ၣ် ယမ့ၢ်ပှၤတဂၤလၢတဲအီၣ်ပှၤဂ့ၢ်ဆူၣ်နီၤ, တၢ်လၢတၢ်ကတိၤဂ့ၢ်လိာ် တၢ်ကတိၤတတူၢ်ကလာ်န့ၣ် ကဘၣ်မ့ၢ် ယမ့ၢ်ဒီးယမ့ၢ်မ့ၢ်လီၤနီၤ, တၢ်ဂ့ၢ်ခိၣ်တီလၢတတၢခံခါန့ၣ် ယကနၣ်အီၤဒ်မ့ၢ် မ့ၢ်ကဘၣ်တဲဒ်လဲၣ်တဲတဘၣ် ဘၣ်ဆၣ်သနာ်က့န့ၣ်နီၤ, တၢ်ဂ့ၢ်ခိၣ်တီတဟါညါအံၤဖီန့ၣ် ယမ့ၢ်ပှၤတဂၤလၢတဲအီၣ်ပှၤဂ့ၢ်ဆူၣ်, နဘၣ်တဲဝဲဟီၣ်ခိၣ်ချၢ နဘၣ်တဲကစၢ်ယွၤက့ၤနၤလၢနကိာ်ပူၤ, နကဘၣ်တဲအီၣ်ပှၤဂ့ၢ်, ဘၣ်ဆၣ်သနာ်က့န့ၣ် တဲတဘျီခီလၢအဂ့ၤ, တဲတဘျီခီလၢအအၢ ဒီးဆၢဒၣ်တၢ်ပှၤမ့မ့ၢ်ပှၤကညီလၢဖျိထီၣ်လံာ်စီဆှံကၠိ လၢသးခုကစီၣ်ကၠိန့ၣ် ကဘၣ်တဲအီၣ်ပှၤကညီလၢလံာ်စီဆှံပူၤအဂ့ၢ်နီၤ, တမ့ၢ်တဲအီၣ်ပှၤဂ့ၢ်တၢ်တဂၤန့ၣ်အလၤအၢ, တၢ်တဂၤန့ၣ်အမါအိၣ်ယဲၢ်ဂၤ, တၢ်တဂၤန့ၣ်အဝၤအိၣ်ယဲၢ်ဂၤဒ်န့ၣ်ဘၣ်. ကစၢ်ယွၤတဲလီၤပှၤလၢပအိၣ်ဒီးပကိာ်ပူၤန့ၣ် ပကဘၣ်တဲအီၣ်ပှၤဂ့ၢ်လၢအဂ့ၤတကပၤ, ပကဘၣ်တဲအီၣ်ပှၤဂ့ၢ်လၢအမုာ်တကပၤ, ပှၤတနီၤနီၤန့ၣ် ထံၣ်ပှၤန့ၣ်တဲလၢ အံၤတနံၤန့ၣ် ဘၣ်ဆၣ်သနာ်က့န့ၣ်နီၤ, ယၤန့ၣ် ယမ့ၢ်ပှၤတဂၤလၢတဲအီၣ်ပှၤဂ့ၢ်ဆူၣ်န့ၣ် တဲအီၣ်ပှၤဂ့ၢ်လၢအမုာ်တစါနီၤ, တဲထံၣ်တဲဒၣ်ပှၤတၢ်ဂ့ၤတၢ်ဝါလီၤ, တတဲပှၤတၢ်အၢတၢ်သီဘၣ်, တဲနၤ, ယမ့ၢ်ယတၢ်ဂ့ၢ်ခိၣ်တီန့ၣ်, ယမ့ၢ်ပှၤတဂၤလၢတဲအီၣ်ပှၤဂ့ၢ်ဆူၣ်, ယမ့ၢ်မ့ၢ်ဟ့ၣ်တၢ်, ယမ့ၢ်ဒီး ယမ့ၢ်ပှၤတဂၤလၢတဲအီၣ်ပှၤဂ့ၢ်ဆူၣ်, ယတဲတပှၢ်တၢၢ်န့ၣ် ကမျၢၢ်ဘၣ်ကွၢ်လၢကီၢ်ပူၤအီ, ယမ့ၢ်ပှၤတဂၤလၢတဲအီၣ်ပှၤဂ့ၢ်ဆူၣ်ဝဲနီၤ, ယမ့ၢ်တဲတၢ်တဘျီဘျီန့ၣ်ဒီးကွၢ်န့ၣ်, ယသမူသကိးတနီၤနီၤ ယမ့ၢ်တဲဘၣ်ဃးတၢ်ဂ့ၢ်ခါခါ ယဟးတဲကြီလီၤ, ယဟးတဲကြီဘၣ်ဃးပှၤတဂၤဂ့ၢ်နၤအီၤဒ်န့ၣ်နီၤ, မဲာ်ချံဖဲနၤ, ဘၣ်တဲဝဲ ဘၣ်တဲလၢပှၤနၤအီၣ်နၤတဲနၤ, ဘၣ်ဆၣ်သနာ်က့န့ၣ်နီၤ ပှၤတနီၤနီၤန့ၣ် တဲဒၣ်လၢ နုာ်လၢဝဲပူၤဘၣ်, ဘၣ်ဆၣ်သနာ်က့ယၤန့ၣ် ယတဲအီၣ်ပှၤဂ့ၢ်ဆူၣ်န့ၣ်မးမနုၤဃိလဲၣ်, သုမ့ၢ်နၢ်ဟူဖဲမုၢ် 3 နံၤဟါန့ၣ်န့ၣ် ယဟ့ၣ်ဒၣ်ကစီၣ်န့ၣ် သုကနၢ်ဟူယတဲအီၣ်ပှၤဂ့ၢ်မုာ်ယၤန့ၣ်, ယတဲအီၣ်ပှၤဂ့ၢ်မုာ်လၢအိၣ်ဒီးတၢ်ဒိးတဲာ်နီၤ, တမ့ၢ်လၢ တဲအီၣ်ပှၤဂ့ၢ်မုာ်လၢပှၤကနၣ်ဝဲကဲထီၣ် ဟ့ၣ်ဝဲဒၣ်သးတၢ်ဆါတမ့ၢ်ဘၣ်နီၤ, ယတဲအီၣ်ပှၤကညီအဂ့ၢ်ဆူၣ်လၢဟ့ၣ်ဝဲဒၣ်သးလၢကဲထီၣ်ဝဲဒၣ် ကနၣ်လီၤအီၤ ကဲထီၣ်ဝဲဒၣ်အီၤ တၢ်ဒိးတၢ်တဲာ်, တဘျီခါနီၣ်ဘၣ်ဝဲအီၤ သရၣ်မုၣ်သးဒီဖျၢၣ်စံးတဲအီၣ်ပှၤတဂၤန့ၣ်ဂ့ၢ်မုာ် ကဲထီၣ်တၢ်ဘျုးတၢ်ဖှိၣ်ဝဲန့ၣ် ယတဲအီၣ်ပှၤဂ့ၢ်တၢ်န့ၣ်လီၤနီၤ, ယတဲအီၣ်ပှၤဂ့ၢ်လၢ သရၣ်အစီန့ၣ်ကန့ၣ်ကန့ၣ် ယတတဲနီတဘျီဘၣ်, ယတဲအီၣ်ပှၤကညီဂ့ၢ်လၢ သရၣ်အစီန့ၣ်ဖုဆါနီၤ, ဘၣ်တဲဝဲဘၣ်မနုၤဃိလဲၣ်န့ၣ် ကစၢ်ယွၤတ့လီၤပှၤလၢပအိၣ်ဒီးပကိာ်ပူၤလၢပကဘၣ်တဲဒၣ်မ့ၢ်ဧါ, ပကဘၣ်တဲ, ဘၣ်ဆၣ်သနာ်က့တဘျီတခီၣ်န့ၣ် ပှၤတဂၤတၢ်အိၣ်မူန့ၣ် နကဘၣ်တဲ, မ့ၢ်ဘၣ်တဲလၢ အအိၣ်မူဒၣ်တဂ့ၤ နကဘၣ်တဲဝဲလၢတဂ့ၤဘၣ်ဝဲနီၤ, အိၣ်မူဒၣ်မ့ၢ် အအိၣ်မူ အိၣ်မူဒၣ်တဂ့ၤ နကဘၣ်တဲဝဲလၢတဂ့ၤဘၣ်နီၤ, အိၣ်မူဒၣ်တဂ့ၤ နတဲလၢဂ့ၤလဲၤကူလၢကိာ်ပူၤကဲဝဲလၢပှၤကးကိးလီၤနီၤ, ယၤန့ၣ်တကးကိးဘၣ်, ယမ့ၢ်ပှၤတဂၤလၢတဲအီၣ်ပှၤဂ့ၢ်ဆူၣ် ဘၣ်ဆၣ်သနာ်က့တဲလၢအဂ့ၤ, သရၣ်စီကွၢ်နကိာ်ပူၤအီၤ ဘၣ်မနုၤဃိလဲၣ် တၢ်ပအိၣ်ဒီးပကိာ်ပူၤလၢပကဘၣ်တဲဒၣ်, ဘၣ်ဆၣ်သနာ်က့န့ၣ်န့ၣ် ယတဲပှၤကညီအဂ့ၢ်န့ၣ်န့ၣ် ယတဲလၢတၢ်ဂ့ၤတၢ်ဝါနီၤ, တဘျီတခီၣ်န့ၣ် ဘၣ်ဆၣ်သနာ်က့တဲအီၣ်ပှၤဂ့ၢ်လၢ တပိာ်ကျိၤပိာ်ကျဲဘၣ်အိၣ်က့လီၤ. တၢ်လီၤဘၣ်တဲအဃိသတးန့ၣ် ဘၣ်တဲအဃိသတးန့ၣ် ယစံးဘျုးကစၢ်ယွၤမးလၢဟ့ၣ်ယၤကိာ်ပူၤ, ပှၤတနီၤနီၤန့ၣ် ကိာ်ပူၤအိၣ်တဲဒၣ်တသ့ဘၣ်နီၤ, ကစၢ်ယွၤဟ့ၣ်ယၤကိာ်ပူၤလံ ယတဲဒၣ်သ့ဒိၣ်မး, ပှၤတဲဝဲယၤန့ၣ် ယတဲဒၣ်သ့ဒိၣ်မးလီၤ. ယစံးဘျုးကစၢ်ယွၤစ့ၢ်ကီးလီၤနီၤ. တၢ်နကိာ်ပူၤအိၣ်လံ နတဲဒၣ် နတဲဒၣ်မ့ၢ်တသ့, ပှၤတနီၤနီၤတဲဒၣ်သ့လံ, ကွၢ်တၢ်ဖိသးပှၢ်တနီၤနီၤတဲဒၣ်တထံၣ်တံၢ်န့ၣ် စီၤပီလူးတဲဝဲ လဲၤတနၣ်ရံၣ်ဝဲန့ၣ် နတဲ နကဘၣ်တဲကစၢ်ဟ့ၣ်နၤကိာ်ပူၤလၢအဂ့ၤအဃိသတးန့ၣ် နကဘၣ်တဲ, နကဘၣ်တဲလၢအဂ့ၤ, တဲအီၣ်ပှၤဂ့ၢ်နာ်က့သ့ၣ်န့ၣ် နကဘၣ်တဲအီၣ်ပှၤဂ့ၢ်လၢအဂ့ၤတကပၤနီၤ, တမ့ၢ်ပှၤကညီလၢ ဘၣ်ဟးဃုတဲနၢ်ကၠိၤအီၣ်ပှၤဂ့ၢ်ပှၤကျိၤဘၣ်. ယမ့ၢ်ပှၤကညီလၢ တဲအီၣ်ပှၤဂ့ၢ်ဆူၣ်တဂၤလီၤ. တၢ်ဘျုးလီၤ, ဒီးဖးလဲၣ်လဲၣ် လဲၣ်နၤညါကၠီတဲ ဖီၣ်န့ၢ်ဝဲခိၣ်တီကလဲၣ် ပသရၣ်အံၤ ယလဲၤ ယရူနကွၢ်ဖျါလၢၤဘၣ်, ဒ်ယန့ၣ်ဒ်ယံၤဒၣ်တၢ်ကတၢၢ်, ယဖးလံနီၤ, ယအဲၣ်ဒိးထံၣ်ယမိၢ်ယပၢ်ဖဲခရံာ်ဖိဟံၣ်ဖိဃီဖိနွံဆၢကတီၢ်, ယအဲၣ်ဒိးထံၣ်ယမိၢ်ယပၢ်ဖဲခရံာ်ဖိဟံၣ်ဖိဃီဖိနွံဆၢကတီၢ်. တၢ်ဒိၣ်အပှဲၤလၢဆ့ၣ်နီၤ, စံၣ်ညီၣ်ကွီၢ်လၢအတီ, တၢ်ကွၢ်တၢ်ဆၢကတီၢ်လၢအဘၣ်, ဒီပုၢ်ဝဲၢ်ကမျၢၢ်မိၢ်ပၢ်သးဘိဟဲလၢဟဲခဲလၢာ်သ့ၣ်သုဧၢ, ခဲအံၤယၤမူလီၤလး လၢလံာ်စီဆှံကၠိဒီးကဝီၤခဲလၢာ်ခဲဆ့ ကဟ့ၣ်သုတၢ်ယူးယီၣ်လီၤ. တၢ်ဂ့ၢ်မိၢ်ပှၢ် လၢယဖီၣ်န့ၢ်အီၤလၢတဟးဂီၤတနၣ်ရံၣ်န့ၣ်, ယအဲၣ်ဒိးထံၣ်ဝဲဒၣ်ယမိၢ်ယပၢ် ဖဲခရံာ်ဖိဟံၣ်ဖိဃီဖိ 7 အဆၢကတီၢ်မ့ၢ်လီၤ. ယနီၢ်ကစၢ်ဒၣ်ယဲ မ့ၢ်ကွၢ်ကဒါက့ၤ ဒီးယတၢ်အိၣ်မူတၢ်လဲၤခီဖျိသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. စးမ့ၢ်လၢယနီၢ်ဆံးခါ ဒီးယဘၣ်အိၣ်ယံၤဝဲဒၣ်ဒီးယမိၢ်ဒီးယပၢ်စ့ၢ်ကီးန့ၣ်လီၤ. လၢညါအလၢပူၤကွံာ် မ့ၢ်ဘၣ်ကွၢ်ကဒါက့ၤန့ၣ် ဟံၣ်ဖိဃီဖိသ့ၣ်တဖၣ် တမ့ၢ်ဟံၣ်ဖိဃီဖိလၢအဘၣ်လီၢ်ဘၣ်စးဝဲဒၣ်ဘၣ်. ဒီးစးမ့ၢ်လၢဖဲ 2000 အခိၣ်အဃၢၤ ဟံၣ်ဖိဃီဖိန့ၣ် ကဲထီၣ်ဝဲဒၣ်တၢ်လီၤမုၢ်ပြံပြါ, ဖဲန့ၣ်အဆၢကတီၢ်န့ၣ်န့ၣ် ယမိၢ်န့ၣ် တုၤဒၣ်လဲာ်ခဲကနံၣ်အံၤ ဒီးယတထံၣ်ဘၣ်အီၤနီတဘျီလၢၤစ့ၢ်ကီးဘၣ်. လီၤဖးကွံာ်အသးယံာ်တ့ၢ်မးလံ. သနာ်က့န့ၣ် တၢ်လၢယၤန့ၣ် ယအိၣ်ဒီး ပကတဲဒ်မး တမ့ၢ်ဟံၣ်ဖိဃီဖိလၢ အဘၣ်လီၢ်ဘၣ်စးဝဲဒၣ်ဘၣ် ပစံးသ့စ့ၢ်ကီး, ဒီးမ့ၢ်ကွၢ်ကဒါက့ၤန့ၣ် တုၤဒၣ်လဲာ်ခဲကနံၣ်အံၤ ခရံာ်ဖိဟံၣ်ဖိဃီဖိ 7 အဆၢကတီၢ်, ဒီးယမိၢ်ယပၢ်န့ၣ် ယအိၣ်ဝဲဒၣ်ဒီးယမိၢ် ဘၣ်ဃးဒီးယမိၢ်ယၢ်လီၤ. ဒီးမ့ၢ်ကွၢ်က့ၤန့ၣ် အိၣ်ဝဲဒၣ်လၢကီၢ်ပယီၤပူၤ, ဟံၣ်ဖိဃီဖိသ့ၣ်တဖၣ် တမ့ၢ်ဟံၣ်ဖိဃီဖိလၢအစၢၤနီၣ်ဘၣ်. သနာ်က့န့ၣ်န့ၣ် ဘၣ်မနုၤဃိလဲၣ်, ခရံာ်ဖိဟံၣ်ဖိဃီဖိလၢအဆၢကတီၢ်န့ၣ်န့ၣ် ယတဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်ဘၣ်. ဖဲလၢပှၤအါဂၤဟဲဟံးတၢ်ရဲၣ်လီၤ ဃုာ်ဒီးပှၤဟံၣ်ဖိဃီဖိသ့ၣ်တဖၣ်, ဒီးယနီၢ်ကစၢ်ဒၣ်ယဲ, ဒီးယဘၣ်ကွၢ်ထီၣ်အီၤ, ဒီးယအိၣ်ပှဲၤဒီးတၢ်သူၣ်အုးသးအုးဘၣ်ဆၣ်သနာ်က့ဒီး ယမၤတသ့စ့ၢ်ကီးဘၣ်. တမ့ၢ်လီၤ ဒီပုၢ်ဝဲၢ်သ့ၣ်ဧၢ, သုဆိကမိၣ်စၢ်ကွၢ်, မ့ၢ်ဘၣ်ပသု, မ့ၢ်ဘၣ်ပဝဲတဂၤဂၤ, ဒီးယနီၢ်ကစၢ်ဒၣ်ယဲ ယတူၢ်ဘၣ်အီၤထဲလဲၣ်. သနာ်က့န့ၣ် ယနီၢ်ကစၢ်ယတူၢ်ဘၣ်အီၤသနာ်က့န့ၣ် ယတၢ်တူၢ်ဘၣ်အီၤသ့ၣ်တဖၣ် ဒီးယတပာ်ဖျါလၢပှၤအါဂၤအမဲာ်ညါနီတဂၤဘၣ်. အခီပညီန့ၣ် ဖဲဟံၣ်ဖိဃီဖိ 7 ဆၢကတီၢ်အံၤ ယအဲၣ်ဒိးထံၣ်က့ၤ ဒီးယပှၤဟံၣ်ဖိဃီဖိဆၢကတီၢ်, အဲၣ်ဒိးထံၣ်က့ၤပှၤဟံၣ်ဖိဃီဖိသနာ်က့န့ၣ်န့ၣ် ယတထံၣ်ဘၣ်အီၤလၢၤဘၣ်. ယဒီပုၢ်ဒီဝဲၢ်သ့ၣ်တဖၣ် သနာ်က့န့ၣ်န့ၣ် ဘၣ်အိၣ်ယံၤလိာ်သး, မိၢ်တပူၤပၢ်တပူၤ ဖိတပူၤ, တၢ်သ့ၣ်တဖၣ်အံၤန့ၣ် မ့ၢ်ဘၣ်နၤမ့ၢ်ဂ့ၤ နကတူၢ်ဘၣ်အီၤဒ်လဲၣ်. ဒီပုၢ်ဝဲၢ်သ့ၣ်ဧၢ, ယနီၢ်ကစၢ်ဒၣ်ယဲ, ယအဲၣ်ဒိးဆၢထံၣ်က့ၤ ဒီးယၤဒီးယပှၤဟံၣ်ဖိ ပကမ့ၢ်က့ၤခရံာ်ဖိဃီဖိအဂီၢ်, ယနီၢ်ယမိၢ်နီၢ်ကစၢ်ဒၣ်ဝဲ တမ့ၢ်ပှၤခရံာ်ဖိဘၣ်. ဒီးယနီၢ်ကစၢ်ဒၣ်ယဲလၢညါအခီၣ်ထံးခီၣ်ဘိအခါ, ဒီးယတမ့ၢ်စ့ၢ်ကီးပှၤခရံာ်ဖိဘၣ်. ဒီးယအိၣ်စ့ၢ်ကီးလၢတလးကူကျါ, ဒီးသနာ်က့န့ၣ် ဟးဘၣ်လၢတၢ်ဘူၣ်တၢ်ဘါအကလုာ်အဂၤသ့ၣ်တဖၣ်အကျါ, ယတမ့ၢ်ပှၤထံၣ်သ့ၣ်ညါက့ၤဝဲဒၣ် ကစၢ်ယ့ၣ်ၡူးခရံာ်တဂၤဘၣ်. ဘၣ်ဆၣ်သနာ်က့ဒီးလၢခံက့ၤ ယထံၣ်သ့ၣ်ညါက့ၤကစၢ်ယ့ၣ်ၡူးခရံာ်ဒီး ယကဲထီၣ်က့ၤဝဲဒၣ်ပှၤခရံာ်ဖိတဂၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ဒီးယမိၢ်တုၤခါကန့ၣ် ယမိၢ်န့ၣ်တမ့ၢ်ပှၤခရံာ်ဖိဘၣ်. မ့ၢ်ဘၣ်ကွၢ်ကဒါဟံၣ်ဖိဃီဖိသ့ၣ်တဖၣ် တမ့ၢ်ဟံၣ်ဖိဃီဖိလၢအစၢၤနီၣ်ဘၣ် ပစံးသ့စ့ၢ်ကီး, သနာ်က့ဒီးဖဲဟံၣ်ဖိဃီဖိလါ ယတဒိးန့ၢ်ဘၣ်တၢ်သူၣ်ခုသးခုဘၣ်. ဟံၣ်ဖိဃီဖိနွံ ယတထံၣ်စ့ၢ်ကီးယပှၤဟံၣ်ဖိဃီဖိနီတဂၤဘၣ်. ဖဲသုကျါ ယတထံၣ်ဝဲဒၣ်ဟံၣ်ဖိဃီဖိနီတဂၤဘၣ်. ပဘၣ်အိၣ်ယံၤလိာ်သကိးပသး ဖဲဟံၣ်ဖိဃီဖိအနွံအဆၢကတီၢ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မ့ၢ်ဘၣ်သုဒီး သုကတူၢ်ဘၣ်အီၤဒ်လဲၣ်. မ့ၢ်ဘၣ်သုတဂၤဂၤဒီး မ့ၢ်သုကကွၢ်ဆၢၣ်မဲာ်အီၤဒ်လဲၣ်. ဖဲဟံၣ်ဖိဃီဖိနွံန့ၣ် ယအဲၣ်ဒိးထံၣ်က့ၤ ယပှၤဟံၣ်ဖိဃီဖိလၢ တလီၤတၢ်လၢဟံၣ်စီဆှံပူၤ ဖဲတၢ်ဘူၣ်ထီၣ်ဘါထီၣ်ယွၤ တကတီၢ်ဒီးတကတီၢ်န့ၣ်န့ၣ် ယဆၢထံၣ်က့ၤယပှၤဟံၣ်ဖိစ့ၢ်ကီးန့ၣ်လီၤ. တၢ်ဘျုးလီၤ. ပစံးဘျုးဘၣ်တၢ်နီၣ်မူထီၣ်လံာ်စီဆှံကၠိကဝီၤဒိၣ်မး န့ၣ်လီၤ. တၢ်ဘျုးလီၤ. အဝဲတဲဒၣ်သ့မးဒီးထုးပယိၤဝဲသ့မးနီၤ, ယကနၣ်ယတူၢ်တန့ၢ်ဘၣ်နီၤ, ကနၣ်လီၤနီၤ ပသရၣ်မုၣ်လၢ်လၢ်အဝဲ, ဒီးကလုၢ်အီၤဒီးဒိၣ်မးနီၤ, ပတီၢ်တုၤလၢစီၤကၤလံယၤပတီၢ် တၢ်ဒိၣ်အပလီၢ်စ့ၢ်နီၤ, စံၣ်ညီၣ်ကွီၢ်လၢအတီ, ပှၤကွၢ်တၢ်ဆၢကတီၢ်လၢၤဘၣ်, ဒီပုၢ်ဝဲၢ်မိၢ်ပၢ်သရၣ်သမါသးဘိလၢခဲလၢာ်သ့ၣ်သုဧၢ, ခဲအံၤယၤနီၢ်စ့လၢဝါလၢယိၤဟၣ်ကရူၢ်ခၢၣ်စးအံၤ ကဟ့ၣ်သုလၢတၢ်ယူးယီၣ်လီၤ. ယမ့ၢ်ဖိလၢနၢ်က့ၣ်တဂၤ တၢ်ဂ့ၢ်လၢယဖီၣ်န့ၢ်အီၤလၢတဟါအံၤန့ၣ်မ့ၢ်ဝဲဒၣ်နီၤ, ယမ့ၢ်ဖိလၢအနၢ်က့ၣ်တဂၤ, ယတၢ်အိၣ်မူပူၤနီၤ စးလၢယနီၢ်ဆံးဆံးနီၤ တုၤလၢယနီၢ်ဒိၣ်န့ၣ်နီၤ, ထီဘိန့ၣ် ယမိၢ်ယပၢ်မဲာ်ထံဘၣ်လီၤဝဲဒၣ်လၢယဃိ, ခီဖျိလၢယမ့ၢ်ဖိလၢအနၢ်က့ၣ်, မ့ၢ်အါထီၣ်န့ၣ် ပှၤကိးဟိထၢလံန့ၣ် တဟိထၢဘၣ် ဘၣ်မနုၤလဲၣ်န့ၣ် နၢ်က့ၣ်ကၢၢ်ဝံၤဒ်န့ၣ် မၤတၢ်တမုာ်နီတမံၤဘၣ်, ဝံၤဒ်န့ၣ်နီၤ, ဖဲလၢမိၢ်ဆှၢလၢကၠိလဲၤထီၣ်ကၠိတမုာ်ဘၣ်, ပှၤလဲၤတဲ သရၣ်မုၣ်လဲၤတဲလၢကၠိ လဲၤတဲကဒါလၢဟံၣ်, နဖိန့ၣ်ထီၣ်ကၠိဘၣ် မိၢ်လဲၤပိာ်ကၠိလၢကၠိ, မိၢ်လဲၤဃုတဘၣ်ဘၣ် မိၢ်ဟးဃု, ဖိနာ်က့ထီၣ်ကၠိမုာ်ဧါနီၤ. ဖဲန့ၣ်ဆၢကတီၢ်န့ၣ်နီၤ မိၢ်န့ၣ်ဃုကိၢ်သးဘၣ်ဒီးဖိလီၤဒီး နတၢ်ဒိၣ်ထီၣ်မး ဘၣ်ဆၣ်သနာ်က့န့ၣ် ယမ့ၢ်ဖိလၢနာ်က့ဝဲန့ၣ် တၢ်ကိၢ်တၢ်ဂီၤနီတမံၤဘၣ်လၢယဂီၢ်န့ၣ် ကဲဝဲဒၣ်မ့ၢ်ဖိလၢနာ်က့ဝဲန့ၣ် တၢ်လၢမိၢ်ပၢ်တူၢ်ဘၣ်သ့ၣ်တဖၣ်န့ၣ် တသ့ၣ်ညါဘၣ်. ဒီးန့ၣ်ဖဲန့ၣ် မိၢ်ပၢ်န့ၣ် ထီဘိန့ၣ်နီၤ လၢမုၢ်နၤခီန့ၣ်နီၤ အဝဲဒၣ်န့ၣ် ဃ့ဘါထုကဖၣ်လၢယဂီၢ် ယနၢ်ဟူဘၣ်ဆၣ်သနာ်က့န့ၣ် ယတစ့ၢ်ဝံၤစၢ်ဘၣ် မနုၤလဲၣ်န့ၣ် ကဲဝဲဒၣ် ယတ တၢ်ရဲၣ်န့ၣ်န့ၣ် ယတလိၣ်ဘၣ်ဘၣ်မး, ကဲဝဲဒၣ်လၢလိၣ်ဘၣ်လၢတၢ်ကမၤနၢၤယသးလၢ ဒ်ယမ့ၢ်ဝဲဒၣ်ပှၤသးစၢ်အသိးန့ၣ် တၢ်လူၤဘၣ်သး မ့ၢ်ဝဲဒၣ်န့ၣ်နီၤ ကိးလီၤသးလၢသုမုၢ်သကိး ပိာ်မုၣ်နာ်က့အီသံးသ့, ဘၣ်လဲၤဟးဃုအီသံး, အခဲခဲအံၤန့ၣ် ပှၤပ့ၤသ့ၣ်နာ်က့ ဟးဃုအီသံးဘၣ်, ဒ်သိးဖိလၢထီဘိန့ၣ် မိၢ်ပၢ်သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤ လၢခါဆူညါတၢ်အိၣ်မူအဂီၢ် ဘၣ်ဆၣ်န့ၣ် ကစၢ်န့ၣ်တသးကိၢ်လီၤသးဘၣ်. ဘၣ်ဒ်န့ၣ် မိၢ်ပၢ်တဲလဲၤထီၣ်ကၠိ မၤလိာ်နၢ်, ဘၣ်ဒ်န့ၣ် ပှၤဆှၢယၤ ပှၤဆှၢ လၢမိၢ်ပၢ်သ့ၣ်တဖၣ်န့ၣ် ကဆှၢဖိလၢ ကဆှၢယၤလၢကၠိအဂီၢ်န့ၣ်န့ၣ် စ့တအိၣ်ဘၣ်, ဟးဃု ဘၣ်တူၢ်ဆါသးလၢတၢ်ခိၣ်ကျါ ကပၢၤယွၤ တုၤလီၤလၢ ခီၣ်ထံးဘၣ်ဆၣ်သနာ်က့သ့ၣ်န့ၣ် ကျိၣ်စ့လၢအသူဝဲဒၣ်လၢယဂီၢ်သ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤ. ခီဖျိလၢ ယတဒိးသူလီၤယသးဘၣ်အဃိ ဘၣ်ဒီး ဖဲလၢနဘၣ်ဆူးဘၣ်ဆါလၢဆၢကတီၢ်န့ၣ် တလၢအိၣ်လၢတၢ်ဆါဟံၣ်ပူၤန့ၣ် ထီဘိန့ၣ် မိၢ်ပၢ်န့ၣ် ဘၣ်ကိၢ်ဘၣ်ဂီၤလဲၤကွၢ်ဝဲဒၣ်ဒ်သိးဖိဒၣ်ကိးဆူ ဘၣ်ဆၣ်သနာ်က့န့ၣ် အလီၢ်လီၢ်လီၤ. တုၤလၢကၠံလီၤတၢ်ဆါဟံၣ်န့ၣ် မိၢ်တဲမၤလၢတဂ့ၤ တၢ်တခါန့ၣ်တဂ့ၤဘၣ်. ဘၣ်ဆၣ်သနာ်က့သ့ၣ်န့ၣ်မၤ ခီဖျိလၢ နာ်က့အဃိ တၢ်လူၤဘၣ်သးမုာ်အဃိန့ၣ်န့ၣ် တၢ်ရဲၣ်န့ၣ်န့ၣ် တတီၤဃာ်လၢသးပူၤဘၣ်. တၢ်အိၣ်မူန့ၣ် ဆၢတဲာ်လီၤသးလၢ ဖဲအိၣ်မူဆၢကတီၢ်န့ၣ် ကမ့ၢ်ဒၣ်တၢ်အိၣ်မူလၢအမုာ်လၢအဂီၢ် ဒီးန့ၣ် တၢ်လၢမ့ၢ်တဘၣ်သးဘၣ်န့ၣ် တမၤဘၣ်တခဲဘၣ်. တၢ်လၢဘၣ်သးဒီးကမၤလၢတၢ်အိၣ်မူခါဆူညါအဂီၢ်လီၤ. လၢမိၢ်ပၢ်တၢ်ဘၣ်သးသ့ၣ်တဖၣ်န့ၣ် တဆိကမိၣ်နီတဘျီဘၣ်. ခီဖျိလၢ ယမ့ၢ်ဖိလၢအနာ်က့တဂၤအဃိန့ၣ်နီၤ ထီဘိန့ၣ် မိၢ်ပၢ်ဒီးဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤ ဒီးဘၣ်ကအုကစွါလၢယဃိ ယဟးဃုထီၣ်ဝဲဒၣ်တၢ်အ့ၣ်လိာ်ဆိးက့လၢတံၤသကိးဂၤသ့ၣ်တဖၣ်အအိၣ်, ယဟးဃု ယဟးအ့ၣ်လိာ်သး ဒီးမိၢ်ပၢ်သ့ၣ်တဖၣ်န့ၣ် ဘၣ်လဲၤဘှါစဲက့ၤ ဘၣ်ဟးဃုဘှါစဲက့ၤ ဘၣ်ဆၣ်သနာ်က့သ့ၣ်န့ၣ် လၢယဂီၢ်န့ၣ် ကဲဝဲဒၣ် မ့ၢ်ဝဲဒၣ်တၢ်လၢ မုၢ်ဆ့ၣ်မုၢ်ဂီၤလၢယဂီၢ်လီၤ. လဲၤဃုအ့ၣ်လိာ်သးဝံၤ ဘၣ်လဲၤဘှါစဲ ဘၣ်လဲၤအိၣ်လၢဆီပီၤသ့ၣ် မိၢ်ပၢ်လဲၤထုးဒီး နာ်က့သ့ၣ်န့ၣ် တမၤမုာ်မိၢ်ပၢ်သးဘၣ်. ခီဖျိလၢ ယမ့ၢ်လၢဖိအနာ်က့တဂၤအဃိလီၤ. ဖဲန့ၣ် လၢတၢ်အိၣ်မူပူၤန့ၣ်နီၤ တၢ်လၢကမၤမုာ်မၤမံမၤမုာ်မိၢ်ပၢ်သးန့ၣ် တအိၣ်ဝဲဒၣ်နီတဘျီဘၣ်. စးလၢတုၤလၢနီၢ်ဆံးဆံးတုၤလၢနီၢ်ဒိၣ်ထီၣ်န့ၣ် ကဲဝဲဒၣ်ထီဘိန့ၣ် မိၢ်ပၢ်န့ၣ် လၢနီၢ်ဆံးန့ၣ် ဆှၢယၤလၢသရိာ်လၢတၢ်လုၢ်ဟံၣ်လၢအိၣ်ဘှံးနံၤကၠိ, ဘၣ်ဆၣ်သနာ်က့လဲၤမုာ်ဘၣ် ကထီဘိန့ၣ် မိၢ်ပၢ်လဲၤဆှၢတုၤ လဲၤဆှၢဝံၤယၤ ဘၣ်ဆၣ်သနာ်က့မၤတမုာ်ဘၣ်. တၢ်လၢကစၢ်ယွၤမ့ၢ်ထးကလီၤကၢၢ်လၢယဂီၢ် ခီဖျိလၢယမ့ၢ်ဖိနာ်က့တဂၤအဃိလီၤ. တၢ်ဘျုး. နံၤဘၣ်ယၤ, နဖးလၢနတဖးလၢဒံး, ကဲသးပှၢ်ဖးလၢဒံး. ယမ့ၢ်တၢ်သးခုကစီၣ် လံာ်စီဆှံကၠိခိၣ်တဂၤ. ယမ့ၢ်တၢ်သးခုကစီၣ်လံာ်စီဆှံကၠိခိၣ်တဂၤနီၤ, ယမ့ၢ်သရၣ်ဒံးနီၤ. တၢ်ဒိပလီၢ်ဆ့ၣ်နီၤ, စံၣ်ညီၣ်ကွီၢ်လၢအတီ, ပှၤကွၢ်တၢ်ဆၢကတီၢ်လၢၤဘၣ်, ဒီးကမျၢၢ်သးဘိခဲလၢာ်သုဧၢ, အခဲအံၤယၤ Judy August, ယဟဲလၢနိၣ်ၡံလိာ် ပိာ်မုၣ်ကရၢခၢၣ်စး ကဟ့ၣ်သုလၢတၢ်ယူးယီၣ်လီၤ. ယမ့ၢ်တၢ်သးခုကစီၣ်လံာ်စီဆှံကၠိခိၣ်တဂၤ. ယဲယမံၤန့ၣ် ပှၤကိးယၤလၢသရၣ်ဘံအ့ၣ်, ယဲယမ့ၢ်လံာ်စီဆှံကၠိခိၣ်, ယသိၣ်လိဒၣ်ယကၠိဖဲန့ၣ်နီၤ. တၢ်လၢနကဲကၠိခိၣ်န့ၣ် တညီဘၣ်နီၤ, ကဲနပျဲဒၣ် ဟဲလၢမုၢ်ထီၣ်တဂၤ, ဟဲလၢမုၢ်နုာ်တဂၤ, ဟဲလၢကလံၤစိးရၤကလံၤထံးတဂၤ, အဝဲသ့ၣ်တဖၣ်န့ၣ်နီၤ အတၢ်ပာ်သူၣ်ပာ်သးတက့ၢ်တဂၤတမံၤလီၤ. ဘၣ်ဆၣ်တက့ၢ်န့ၣ်နီၤ, တဘျီလၢအနၢ်လိၤညါနီၤ, ယမ့ၢ်တဲန့ၢ်ဝဲဒိကနၣ်ယကခဲလၢာ်လီၤ. ယမ့ၢ်ကၠိခိၣ်, ဘၣ်ဆၣ်တက့ၢ်နီၤ, ဒ်သိးအဝဲသ့ၣ်, ဒ်ယမ့ၢ်ကၠိခိၣ်တဂၤအသိးန့ၣ်နီၤ, ယမူယဒါအသိးန့ၣ်နီၤ, တချုးလၢယဟဲလၢကၠိန့ၣ်, ယအိၣ်လၢဟံၣ်, ယဂဲၤဆၢထၢၣ်ဂီၤဂီၤ, ဒီးယဘါထုကဖၣ်, တၢ်လၢနကဲကၠိခိၣ်န့ၣ်နီၤ, နဘၣ်ပာ်စီဆှံနသးဆူၣ်ဆူၣ်လီၤ. နမ့ၢ်တပာ်စီဆှံနသးဆူၣ်ဆူၣ်န့ၣ် အကဲဝဲ နကၠိဖိကျါန့ၣ် တတုၤလၢဖီတၢၣ်ဘၣ်မး, လဲၤဆူတၢ်လ့ပစီဒီး သၢနံၤဧါ တနံၤဧါတဖျိဘၣ်မးနီၤ. အဃိသတးန့ၣ် အရ့ဒိၣ်လီၤ, ယၤန့ၣ် ယဘၣ်ပာ်စီဆှံသးဆူၣ်ဆူၣ်လီၤ. ဘၣ်ဒုးတၢ်အီၣ်ယဲနီၤ, အန့ၣ်ယမူယဒါ ဒီးဒ်ယမ့ၢ်ကၠိခိၣ်တဂၤအသိးနီၤ, ဒ်သိးကၠိဖိမုၣ်ခွါသ့ၣ်တဖၣ် မ့ၢ်ဖျိဒီး ကၠိတၢ်သးခုကစီၣ်ကၠိဘျီဒုန့ၣ် အဝဲသ့ၣ်ကနုာ်လီၤဆူ အန့ၣ်တၢ်သးခုကစီၣ်အပျီမုၢ်လါဟဲပူၤမး ယဘၣ်တဲဘၣ်အဝဲသ့ၣ်နီၤ တချုးလၢယတဲန့ၣ် ယဘၣ်ထုကဖၣ်ဆိ ယဘၣ်ထုကဖၣ်ဆိလၢအဝဲသ့ၣ်တဖၣ် ကစၢ်ယွၤဧၢ မၤစၢၤယဖိမုၣ်ဖိခွါသ့ၣ်တဖၣ်မးနီၤ အဝဲသ့ၣ်မ့ၢ်ဖျိလီၤကၠိမး ကဟ့ၣ်လီၤအးလီၤအသးနီၢ်နီၢ် ဒီးကမၤတၢ်သးခုကစီၣ်နီၢ်နီၢ် ကအဲၣ်နၤတၢ်သးခုကစီၣ်လီၤတူၢ်လီၤတီၤနီၤ ဘၣ်တဘျီန့ၣ်နီၤ တၢ်လီၤဘှံးနီၤ ပဖိသ့ၣ်တဖၣ်ဒီးဖျိလီၤတဂၤဒီး တမၤတၢ်သးခုကစီၣ်ထီပှၢ် တနီၤဒီး ဖျိလီၤထီပှၢ်ဘျီန့ၣ် ယသးန့ၣ်တမုာ်ဘၣ် လၢခံဘီန့ၣ် ယဘၣ်ပာ်စီဆှံအါအသးဘျီဒ်န့ၣ်နီၤ လၢခံဘီဒ်န့ၣ်နီၤ ယဖိသ့ၣ်တဖၣ်န့ၣ် ဖျိလီၤမၤတၢ်သးခုကစီၣ်နီၤ လဲၤမၤဝဲဒၣ်လၢ ကီၢ်ပူၤတနီၤနီၤ လၢထးတနီၤ အဝဲသ့ၣ်န့ၣ် လၢခံယသးခုလီၤနီၤ အဝဲန့ၣ် မၤတၢ်သးခုကစီၣ်လီၤတံၢ်လီၤဆဲး တမ့ၢ်လၢယဃိဘၣ် မ့ၢ်လၢကစၢ်ယွၤအဃိလီၤ ခီဖျိလၢယတဲာ်အဝဲသ့ၣ်လၢကစၢ်ယွၤဒီးကစၢ်ယွၤမၤစၢၤယၤလီၤနီၤ ဒီးတနံၤညါအံၤ ယပှၤကၠိဖိအိၣ်အဂၤ 40 ဘျဲၣ်ညါနီၤ အဃိယဘၣ်ဘၣ်ထုကဖၣ်လၢအဂီၢ်တပီၤပီၤလီၤနီၤ ဒ်သိးမ့ၢ်ဖျိလီၤန့ၣ်နီၤ ကနုာ်လီၤဆူတၢ်သးခုကစီၣ်ဒီးကမၤတၢ်လဲၤတလုာ်တီၤနီၤ သုတမၤအီၣ်တၢ်သးခုကစီၣ် ကမၤအီၤလၢသူၣ်က့ၣ်သးလဲနီၤ ကကွၢ်ဝဲဒၣ်လၢသးသမူနီၤ ဒီးယဘၣ်သိၣ်လိအီၤလၢ သုမ့ၢ်ဖျိလီၤကၠိန့ၣ်နီၤ သုမ့ၢ်နီၢ်ဆူတၢ်သးခုကစီၣ် တဘၣ်ကွၢ်ကျိာ်မဲာ်က့မဲာ်ဘၣ် သုဘၣ်ကွၢ်လၢသးသမူနီၤ သုတဆူတၢ်ဂၤအဂီၢ်တဂ့ၤနီၤ ယဘၣ်သိၣ်အီၤ ဒီးသုမ့ၢ်လဲၤမၤဆူတၢ်သးခုကစီၣ်န့ၣ် သုတဘၣ်အဲၣ်ဒိးဆံး တၢ်မၢလီၤဖိသ့ၣ်တဖၣ် သုဘၣ်အဲၣ်အီၤဒ်သိးသိး ဒီးသုဘၣ်ရ့ပှၤကိးဂၤဒဲး အလၣ်အဂ့ၤ အလၣ်အၢအံၤနီၤ သုဘၣ်အဲၣ်အီၤဒ်သိးသိး ဘၣ်သိၣ်လိပျးဝဲသ့ၣ်နီၤ ဒ်ယအဲၣ်ဝဲသ့ၣ်ဒ်သိးသိး ယတအိၣ်ဒီးတၢ်ဒုးတၢ်ဆၢဘၣ်နီၤ အဒိၣ်တၢ်ဂ့ၤဒီးယအဲၣ်အီၤ ယပှၤကၠိဖိန့ၣ် အလၣ်အၢဒီးယအဲၣ်အီၤ အဖျဲးဒီးယအဲၣ်အီၤ တဖျဲးဒီးအဲၣ်အီၤ အ bright ဒီးယအဲၣ်ခဲလၢာ်လီၤနီၤ အဃိသတးယဘၣ်တဲလၢဘၣ်ကွၢ်လိယၤ အဒိၣ်ကတၢၢ်န့ၣ် ဘၣ်ကွၢ်လိကစၢ်ယ့ၣ်ၡူးခရံာ် ယဘၣ်သိၣ်လိအီၤဒ်န့ၣ် တနီၤနီၤဒ်ဒီး ကျဲးစၢးဝဲနီၤ သ့ၣ်ဖဲသ့ၣ်မၤဝဲအဂ့ၤကတၢၢ်လီၤနီၤ တုၤမ့ၢ်အဝဲသ့ၣ် ကနုာ်လီၤဆူတၢ်သးခုကစီၣ်န့ၣ် ယဘၣ်ဘါထုကဖၣ်ထွဲခံ ယဘၣ်ဒုးတၢ်အီၤ ယတဲလၢနမ့ၢ်လဲၤဆူတၢ်သးခုကစီၣ်န့ၣ်နီၤ တၢ်မ့ၢ်တၢ်မၤနကတဲဘၣ်ယွၤဂ့ၢ်ကျိၤန့ၣ်နီၤ ဘါထုကဖၣ်နီၤ အဝဲအံၤန့ၣ်ဒ်ယမ့ၢ်တၢ်သးခုကစီၣ်ကၠိခိၣ်တဂၤအသိးနီၤ ယတဲပျးသုနီၤ တၢ်ဘျုး တၢ်ဘျုးလီၤ အဝဲအံၤမ့ၢ်ဝဲဒၣ်ပတၢ်သးခုကစီၣ် လံာ်စီဆှံကၠိဖိဟဲလိၣ်ဘ့ၣ်ဘီၣ်လီၤသး စံးဘျုးဘၣ်ပသရၣ်မုၣ်ဒိၣ်မးနီၤ တၢ်ဘျုးလီၤ စံးရိၤကိးမုၣ်ကရၢ ကဲတပူၤဒီးန့ၣ် ကဲ သးပှၢ်နဖးပၠးဝဲဒ်နီၤ ယတထံၣ်ယမိၢ်ဒီးယပၢ်တဲအါလီၤသးနီတဘျီဘၣ်. ယတထံၣ်ယမိၢ်ဒီးယပၢ်တဲအါလီၤသးနီတဘျီဘၣ်နီၤ. ပကနၣ်ဝဲပဒ့ဖိ ကတဲဝဲဒ်ဖံလီၤတၢ်ဆၢကတီၢ် တၢ်ဒိၣ်ပလီၢ်ဆ့ၣ်နီၤ ပှၤလၢတီပှၤတၢ်ဆၢကတီၢ်လၢအဘၣ် ယၤလၢမုၢ်ဆ့ၣ်သးထီၣ်ကၠိခၢၣ်သးစီၤမၤဒၣ်ဝဲ ခဲက့ၤလၢတၢ်ဂ့ၢ်အီၤ ယဖီန့ၣ်တၢ်ဂ့ၢ်ခိၣ်တီလၢယတထံၣ်လၢယမိၢ်ဒီးယပၢ်န့ၣ် အ့ၣ်လိာ်သးနီတဘျီ, မ့ၢ်နီၤ ယၤန့ၣ်လၢတၢ်အိၣ်မူပူၤန့ၣ် ထံၣ်ယမိၢ်န့ၣ် ပၢ်အ့ၣ်လိာ်သးနီတဘျီဘၣ်. စးလၢနီၢ်ဆံးခါန့ၣ် ယမိၢ်ဆှၢယၤလၢကၠိ, လၢယအိၣ်မူကၠိန့ၣ် ဆှၢယၤဒ်သိးယအိၣ်ဘၣ်ကၠိအဂီၢ်န့ၣ်, ယမိၢ်န့ၣ် ဘၣ်မၤလၢလၢတၢ်ကိၢ်ကျါန့ၣ် ဟးက့ၤယပၢ်န့ၣ်တဖီဒိၣ်အမံၤဘၣ်န့ၣ် တအ့ၣ်လိာ်သးယပၢ်တဲယပၢ်တၢ်နီတမံၤဘၣ်. က့ၤဖီလၢကစၢ်ကျိာ် အီၣ်လၢကစၢ်ကျိာ် အဝဲဆှၢယၤဒ်သိးကန့ၢ်က့အဂီၢ်န့ၣ် အဝဲသူၣ်ဆါအသး, အဝဲဆှၢယၤလၢမိၢ်ကၠိ, ဒီးယဖျိထီၣ်ဘၣ်တဆီတဆီ, ဒီးယပၢ်နာ်က့လဲၤတူၢ်, ကၢ်သိးမ့ၢ်လဲၤမၤတၢ်ဟးက့ၤကပၢၤလီၤယမိၢ်, မ့ၢ်ဘၣ်ယိၣ်ဝဲလၢမ့ၢ်ထွါန့ၣ် အကပၢၤမနုၤလၢခိၣ်ပၢၤမနုၤ ဘၣ်ယိၣ်လၢသ့ၣ်မုၢ်ပှၤအံၤကဘၣ်ဒီးကသးဒံးဧါ, ဟံးန့ၢ်တၢ်ထီခီန့ၣ် ထွါန့ၢ်ယပၢ်မဲာ်သၣ်, ယစ့လီၤ, ယပၢ်တဲအတၢ်နီတမံၤလီၤ, ယမိၢ်ယပၢ်န့ၣ် အဲၣ်လိာ်သးတဖၣ်, ယကဲကဲတၢ်ကွၢ်လိလၢယဂီၢ်တခါအံၤနီၤန့ၣ်, အကဲဘၣ်မနုၤဃိလဲၣ်, လၢတဘျီခါယပၢ်န့ၣ် အဝဲ လဲၤဖံးတၢ်မၤတၢ်မ့ၢ်ဟးက့ၤ ကပၢၤဒိၣ်ယွၤ ကနံၤဒိၣ်ယွၤ, ဘၣ်ဟးက့ၤအီၣ်ဝဲမ့ၤတကပၢၤဖျဲး နကွၢ်ထီၣ်ဆၣ်န့ၣ်, နယပၢ်တဲအါဘၣ်ခီဖျိလၢအမါမ့ၢ်အမါန့ၣ်အဲၣ်ဝဲနီၤ, ယၤနယဆိကမိၣ်ယမါမ့ၢ်အိၣ်နၤ ယကအဲၣ်စးသိးယပၢ်လီၤ. ယပၢ်န့ၣ်မ့ၢ်ပှၤတဂၤလၢသူၣ်က့သးဝါလီၤနီၤ, ယၤန့ၣ်ထံၣ်လၢယမိၢ်ယပၢ်ဒုးအ့ၣ်လိာ်သးနီတဘျီဘၣ်. ဘၣ်မနုၤလဲၣ် ထံၣ်လၢပှၤတနီၤန့ၣ် ဟးလၢပှၤဟံၣ်ဒီး အဝဲတဲဝဲအဝၤဂ့ၢ် လၢပှၤတမၤပူၤမၤကျဲဟးအီၣ်သ့ကၢ်န့ၣ်ကၢ်ဘၣ်. တမ့ၢ်ဘၣ်နီၤ ယပၢ်န့ၣ်ဟးအီၣ်သ့နာ်က့ဟးက့ၤ ယမိၢ်တအ့ၣ်လိာ်သးဒီးအီၤဘၣ်နီၤ, ဘၣ်လဲၤလဲၤအီၣ်သ့ဘျီဘျီဟးက့ၤ, ဟးက့ၤတုၤလၢဟံၣ်ဒုးတတဲန့ၣ် တၢ်ချုးဟးက့ၤဘၣ်န့ၣ် ယမိၢ်န့ၣ်မဲာ်သၣ်အိၣ်မူမူနီၢ်နီၢ်လီၤ. တုၤလၢယပၢ်ဟးက့ၤဘျီ မဲာ်သၣ်အိၣ်မကွၢ်နီၣ်လၢာ်တုၤတပီၤန့ၣ်, ကၢ်သိးပှၤကွၢ်စနဲးပၢၤမဲာ်ဘလူးန့ၣ်မး, အသ့ၣ် ယမိၢ်တဲအတၢ်နီတမံၤ ယမိၢ်နီၢ်လီၤ, ယမိၢ်န့ၣ်သးဂ့ၤမးနီၤ, ဘၣ်လဲၣ် ယပၢ်နာ်က့ အဝဲမၤကၢ်န့ၣ် အါဘျီအါဘျီဘျီ ဘၣ်လဲၣ် ဘၣ်ဒီးယမိၢ်အဲၣ်အဒိၣ်ယၤန့ၣ် ယမိၢ်နာ်က့တူၢ်န့ၢ်ဘၣ်နီၤ, ဘၣ်ယမိၢ်ထုးထီၣ်ဃ့ယမိၢ်ယါ, လဲၤထီၣ်လၢမဲဆီးတၢ်ဆါဟံၣ်န့ၣ်, ယစ့လီၤနာ်က့ယပၢ်န့ၣ် တဲ ထီဘိန့ၣ်, ယထံၣ်လၢယမိၢ်ယပၢ်ဟံၣ်ဖိဃီဖိဒူၣ်န့ၣ် ဘၣ်လိၣ်ဘၣ်စးလီၤန့ၣ်, အ့ၣ်လိာ်သးတအိၣ်ကရၢမး မ့ၢ်မၤလိာ်သးကန့ၣ် ပှၤတဲဝဲဒၣ်လၢ ပှၤအ့ၣ်လိာ်သးဒ်ဆူၣ်န့ၣ် ပှၤအ့ၣ်လိာ်သးဒ်အါလီၤ. မ့ၢ်နီၤ ယၤပလၢၢ်ဘၣ်ကန့ၣ်လီၤ. ယၤန့ၣ် ယၤမၤလိယဲၢ်နီၤ ယတဲလီၤ. ဘၣ်မနုၤဃိလဲၣ်, ယၤန့ၣ် လၢယနီၢ်ဆံးခါလံၤလံၤန့ၣ် ယမိၢ်ဒီးယပၢ်န့ၣ် ယထံၣ်လၢအဲၣ်လိာ်သးဒိၣ်မး ကွၢ်လုၢ်ဒိၣ်ထီၣ်ယၤလၢ တၢ်နံၤမှံထီဘိန့ၣ် မုၢ်မ့ၢ်ဟါ မုၢ်မ့ၢ်ဟါန့ၣ် အဝဲသ့ၣ်တဲပယၤအဘူးမးမးလီၤ. ဘူးနီၤ, အဃိန့ၣ်ယၤန့ၣ် ခီဖျိလၢယမိၢ်ယပၢ်တဲပယၤအဘူး ယတၢ်လဲၤခီဖျိအါအဃိန့ၣ် ယဟဲထီၣ်တဲပၠးဝဲဒၣ်ယမိၢ်ဒီးယပၢ်အဂ့ၢ်ယၤဘၣ်မး ဖဲတၢ်ဖီခိၣ်ကန့ၣ်, မ့တမ့ၢ်လၢယမိၢ်ယပၢ်အဃိဘၣ်န့ၣ် ဘၣ်သ့ၣ်ယဟဲတဲတဘၣ်ဘၣ်သ့နီၤ. အဃိန့ၣ် ထံၣ်လၢယမိၢ်ယပၢ်အ့ၣ်လိာ်သးတြီဘၣ်, လၢယမိၢ်ယပၢ်န့ၣ် ဘၣ်လဲၣ် ဖဲယပၢ်မ့ၢ်လဲၤမၤတၢ်လီၤဘှံးတဘျီဂ့ၤတဘျီဂ့ၤန့ၣ် ဘၣ်ယိၣ်ဝဲလၢယပၢ်မ့ၢ်ဟးက့ၤအီၣ်မ့ၤဒီး မ့ၢ်အီၣ်မ့ၤလၢတၢ်ဃၣ်ဃၢၤကၢ်သိး သူၣ်ကလီၤကတ့ၤသးလီၤကတ့ၤ ခဲကီးတၢ်ညၣ်ဂိၢ်ကဘၣ်တၢ်ဆါ အဃိန့ၣ် အဝဲတဖီအီၣ်ဂုာ်ယပၢ်ကရီလဲၤတၢ်နီတမံၤဘၣ်နီၤ. ယပၢ်မ့ၢ်ဟးက့ၤဘျီဒီး အဝဲဖီအီၣ်ဂုာ်ယပၢ်လၢညၣ်အုၣ်ထံလီၤ. လၢယပၢ်အီၣ်ဝံၤလီၤနီၤ. ယပၢ်န့ၣ်သးဂ့ၤတပှၢ် ယမ့ၢ်ဆီဟံၣ်ဆီဃီ, ယကဒုးအိၣ်ထီၣ်ဟံၣ်ဃီလၢအမုာ်, ယမ့ၢ်ဆီဟံၣ်ဆီဃီ, ယကဒုးအိၣ်ထီၣ်ဟံၣ်ဃီလၢအမုာ်, ဝဲပၢ်န့ၣ်ဝဲကဲပၢ်န့ၣ်လီၤ, ဟ့ၣ်လီၤတၢ်ဆၢကတီၢ် တၢ်ဘျုးကိးဂၤဒဲးစ့ၢ်နီၤ, စံၣ်ညီၣ်ကွီၢ်လၢအသီ, အဘီတၢ်ဆၢကတီၢ်လၢအဘၣ်, ယွၤပှၤဂီၢ်မုၢ်ခဲလၢာ်သ့ၣ်ဒီး ခဲအံၤလၢတၢ်သးခုကစီၣ်ကၠိခီၣ်စးယါဖိပှ့ၤ ကဟုတၢ်ကယီၢ်လီၤ. ဒီး ယၤ ယဒိတၢ်မ့ၢ်လၢအၢနာ်က့နီၤ, ယမ့ၢ်ဆီဟံၣ်ဆီဃီန့ၣ် ယကဒုးအိၣ်ဟံၣ်ဃီလၢအမုာ်လီၤနီၤ. ပှၤမ့ၢ်ထံၣ်ယၤလၢ ယၤယဖျါဟံၣ်ဖျါမုာ်, ဖျါမ့ၢ်လၢအၢဘၣ်ဆၣ်န့ၣ် သူၣ်သးန့ၣ်ကဆှီဒီဖိလီၤနီၤ. ဒီးဟံၣ်ဖိဃီဖိန့ၣ် ယမါန့ၣ် ဒိၣ်တၢ်ဂ့ၤ ပှၤတဲဝဲန့ၣ် ဝၤနၤလၢအသံနီၤ, ဘၣ်ဆၣ်ဒီးတၢ်အဲၣ်တၢ်ကွံ ယမါမ့ၢ်တဲယၤဖဲလဲၣ် ဘၣ်သးတဲနာ်က့ ယၤန့ၣ် တလိၣ်ဘၣ် အဲၣ်မၤမၤလီၤ. မ့ၢ်သ့ဘၣ်န့ၣ် မံဘၣ်န့ၣ် ကသ့ကီးန့ၣ်အခီၣ်န့ၣ်နီၤ. ဒီး မ့ၢ်တသူၣ်ထီၣ်ဟံၣ်ဃီလၢတၢ်အဲၣ်တၢ်ကွံဘၣ်န့ၣ် ပမ့ၢ်သူၣ်ထီၣ်လၢ တမ့ၢ်တၢ်အဲၣ်တၢ်ကွံဘၣ်န့ၣ်နီၤ, န့ၢ်လိာ်သး ဖီသးလၢသရူးသရၣ်လၢသရၣ်ဒိၣ်နီၢ်ဆိနီၤ, လဲၤအီသံးဟဲက့ၤထိမးနမဲာ်ကီးထီၣ်လၢဝဲတၢ်အဲၣ်ဒိၣ်တၢ်ကွံဒိၣ်နီၢ်က့ၤအဝဲန့ၣ်, ဒီးနမါနာ်က့ကမၤနၢ်လဲၤဟံးလံာ်အုၣ်သးအီၤ မၤဃိမုာ်လၢၤဘၣ် ကီၢ်တဲဝံၤလီၤ ကတဲနၤညါလီၤ. ဒီးတၢ်ဝဲန့ၣ် တမ့ၢ်လၢတၢ်ညီလၢ ပဝဲကသူၣ်ထီၣ်ဟံၣ်ဃီလၢအမုာ်အဂီၢ်ဘၣ်နီၤ. တၢ်လၢပသူၣ်ထီၣ်ဟံၣ်ဃီလၢအမုာ်န့ၣ် ပကဘၣ်သူၣ်ထီၣ်လၢတၢ်အဲၣ်တၢ်ကွံ, တၢ်သ့ၣ်ညါအဲၣ်ယွၤပျံၤယွၤ, ဒီးတၢ်နၢ်ပၢၢ်လိာ်သးတဂၤဒီးတဂၤ, ပဟံၣ်ဃီကမုာ် ဒီးဃံလၤဝဲ, ပှၤအါဂၤစ့ၢ်ကီးကထံၣ်ဝဲလၢပဟံၣ်ဖိဃီဖိ ကဃံလၤ, ဒီးကမ့ၢ်ဟံၣ်ဖိဃီဖိလၢအမုာ် ကဲဒိဂ့ၤတဲာ်ဘၣ်လၢပှၤအါဂၤအဂီၢ်, ပတၢ်အိၣ်မူ ပန့ၢ်ထီၣ် ဒီး ပမါတဂၤ ပမါဃုဖီတဖျၢၣ် ဝီတခါဒ့ၣ်ဃဲးညါ ခီၣ်လ့ခိၣ်ဟးဆဲးသးတကိးဒီအဂီၢ်, ထံဘုနီၤချးယုၢ်ထးထးဒီး မၤက့ၢ်လီၤနၤဒီး နတၢ်အဲၣ်လီၤမၢ်ထီၣ်ဖးဒိၣ်ညါဝဲန့ၣ်, နက့ၤလၢ နခီၣ်ဖံးတဘၣ်ဘၣ် ကီသ့ဝဲန့ၣ် ဃီနနီၤအသွါတဘၣ်ဘၣ် နထီၣ်မ့ၢ်တဂံၢ်ပူၤနာ်က့ တၢ်တက့ၢ်လၢ ဟီၣ်ခိၣ်လိၤန့ၣ် ကၠီလၢ တဃာ်သးန့ၣ် ညိမ့ၢ်န့ၣ်ဝဲလီၤ. တၢ်လၢ တၢ်အဲၣ်န့ၣ် ပှၤသူၣ်အီၤ နသူၣ်အီၤတၢ်အဲၣ်ယိယိနာ်က့ နတၢ်သ့ၣ်ညါနၢ်ပၢၢ်နတဲ နတၢ်အဲၣ်ထူအဲၣ်ယွၤမ့ၢ်တအိၣ်ဘၣ်န့ၣ် နသူၣ်အီၤတၢ်အဲၣ် နကအဲၣ်လိာ်သးခံဂၤန့ၣ်နီၤ, နအီၣ်ဘၣ်ဝဲလဲၣ်. အဲၣ်လိာ်သးဒီးယုၢ်ဖဲန့ၣ် ထီၣ်ဟူ, အဲၣ်ဖဲန့ၣ်လဲၤ အဲၣ်လဲၤကူၣ် အီၣ်ဘၣ်တၢ်နီတမံၤဝဲလဲၣ်. တၢ်လၢတၢ်အဲၣ်န့ၣ် တဂၤဒီးတဂၤ, မါ, ယကလဲၤ မၤတၢ်မၤဖဲန့ၣ်နီၤ, မၤနာ်က့ ဒုးလီၤဝဲလီၤ, လဲၤ, မၤနာ်က့ ကအိၣ်လၢခံဒီး ကတဲာ်ကတီၤတၢ်လၢပဂီၢ်ယဲလီၤ. ဒီးပတၢ်အဲၣ်န့ၣ် ပသူၣ်ထီၣ်ဝဲလၢအဂၢၢ်ကျၢၤလၢအဃံလၤဒီးအမုာ်, ဒီးလၢ ပဒံၣ်ပဖိ မ့ၢ်အိၣ်နီၢ်က့နီၤ ပဒံၣ်ဖိအိၣ်ဒီး ခါဆူညါဒီး ပသးပှၢ်ထီၣ်ဝဲယဲ ပကိးလီၤမ့ၢ်ဘၣ်နီၤ မဲာ်ဒီးပဖျိးဝဲဘ့ၣ်ဘ့ၣ်, ဒီး နကအ့ၣ်လိာ်သးလၢနဖိဒံၣ်မဲာ်ညါဒုး နအ့ၣ်လိာ်သးဘူၣ်လၢယဲဝဲလၢနဖိန့ၣ်ကဒိၣ်ထီၣ်, နဖိမ့ၢ် နဒံၣ်နဖိမ့ၢ်ထံၣ်ဒီး မူတကိးမ့ၢ်ဟးဘၣ်ဖိ, နတဲအါဒၣ် အ့ၣ်လိာ်သးတမ့ၢ်ဘၣ် အ့ၣ်လိာ်သးဒီး မဲာ်လီၤအိၣ်ဝဲတကွီၤတကွီၤဝဲနီၤ, အဂ့ၢ်လၢဘၣ်မ့ၢ်တဲအါသးလီၤ, တနီၤနီၤတဲဝဲအ့ၣ်လိာ်သး အ့ၣ်လိာ်သး ယဲဒ်တတဲလၢအ့ၣ်လိာ်သးနီၤ ဘၣ်မ့ၢ်တဲအါသးလီၤ, တၢ်လၢအ့ၣ်လိာ်သးန့ၣ် ညီနုၢ်အမဲာ်ဝါဝါဟးကံၣ်ဒီး ဖံဖးယၤဒီးမဲာ်စဲးစဲးနီၤ တၢ်န့ၣ် တၢ်အ့ၣ်န့ၣ် ပှၤဖဲန့ၣ်အ့ၣ်တဘၣ်လီၤ, ဒ်သိးပဝဲပှၤကညီဖိပှၤဟီၣ်ခိၣ်ဖိနီၤ, ပအိၣ်ဒီးပသူအီၣ်တၢ်အဲၣ်လၢ မုၢ်, ဒီးအမုၢ်လၢအိၣ်ပှဲၤဒီးတၢ်ခွံတၢ်လၤန့ၣ်နီၤ, တဘျီတခီၣ်ဒီးကအိၣ်ဝဲ ဘၣ်သ့ၣ်သ့ၣ် နာ်က့ဒီး တမ့ၢ်လၢကသီၣ်ဝဲ နာ်က့ဒီး ကတဲဝဲနၤထံၣ်ယၤထံၣ်နီၤ တၢ်ဘျုး ပူၤန့ၣ် ဖဲတၢ်အဲၣ်အိၣ်လၢဟံၣ်ပူၤန့ၣ်နီၤ တၢ်ဒိပှၤပလၢစ့ၣ်နီၤ စံၣ်ညီၣ်ကွီၢ်လၢအတီ ပှၤတၢ်ကွၢ်တၢ်ဆၢကတီၢ်လၢအဘၣ်, ခဲအံၤဒီပုၢ်ဝဲၢ်မိၢ်ပၢ်ကမျၢၢ်သးဘိလၢအခဲလၢာ်သ့ၣ်သုဧၢ, လၢယၤစီၤဖိယိၤသးဝါ လၢကလံၤလၢကျိခၢၣ်စး ယကဟ့ၣ်သုလၢတၢ်ယူးယီၣ်လီၤ. တၢ်ဂ့ၢ်ခိၣ်တီလၢယဖီၣ်ဘၣ်တဟါညါန့ၣ် မ့ၢ်ဝဲဒၣ် ဖဲတၢ်အိၣ်လၢဟံၣ်ပူၤ ဖဲတၢ်အိၣ်လၢဟံၣ်ပူၤအဆၢကတီၢ်ဒုး မ့ၢ်ဝဲမ့ၢ်ဧါ တၢ်ဟံၣ်ပူၤဒုး တၢ်အ့ၣ်လိာ်ဆိးက့အိၣ်ဝဲလၢတၢ်အိၣ်လၢဟံၣ်ပူၤဝဲဒၣ်, တၢ်မုာ်တၢ်ခုၣ် အိၣ်ဝဲလၢပှဲၤန့ၣ်, ဟံၣ်ပူၤဃီပူၤဘၣ်နီၢ်နီၢ်, တၢ်အ့ၣ်လိာ်ဆိးက့လိာ်သး မၤဒၢလိာ်သး ဘၣ်ဂီၢ်ဖီၣ် ညါဒုး ဖဲတၢ်အိၣ်လၢဟံၣ်ပူၤအခါန့ၣ် မုာ်ဒိၣ်မးကတဲဘၣ်သု, သုဟံၣ် သုကိးဂၤဒဲးန့ၣ် ယသ့ၣ်ညါလၢသုအဲၣ်ဒိးလၢ တၢ်အဲၣ်ကအိၣ်လၢသုဟံၣ်ပူၤကိးဂၤဒဲးလီၤ. ညါ ယၤစ့ၢ်ကီး ယဆၢမုၢ်လၢ် ဒ်န့ၣ်အသိးလီၤ. ဖဲတၢ်အိၣ်လၢဟံၣ်ပူၤအခါန့ၣ် ဟံၣ်ဖိဃီဖိသ့ၣ်မနၤ တၢ်နၢ်ပၢၢ်လိာ်သး အိၣ်အါမး လီၤတဘျီတခီၣ်န့ၣ် တၢ်ကမၣ်မ့ၢ်အိၣ်လၢဟံၣ်ပူၤဃီပူၤသ့ၣ်မနၤညါ နၢ်ပၢၢ်လိာ်သး, ဘၣ်ဘျီ ဖိသ့ၣ်မနၤနာ်က့ မိၢ်ပၢ်သ့ၣ်မနၤ ဝံသးစူၤ, ဘၣ်ဘျီ မၤသ့ၣ် တၢ်ကမၣ်အိၣ်ဘၣ်ဒီး ပျၢ်တၢ်ကမၣ်ခဲလၢာ်, ဘၣ်တဘျီတခီၣ်န့ၣ် ဟံၣ်ပူၤဃီပူၤန့ၣ် တၢ်သဘံၣ်သဘုၣ်အိၣ်ယဲၢ် တၢ်လၢပှၤဟီၣ်ခိၣ်ဖိန့ၣ် တၢ်လၢတပှဲၤနီတဂၤဘၣ်, အိၣ်ဒီးတၢ်ဂံၢ်စၢ်ဘါစၢ်ကိးဂၤဒဲးလီၤ. သနာ်က့ တၢ်မ့ၢ်အိၣ်လၢဟံၣ်ပူၤန့ၣ် မုာ်ခဲလၢာ်လီၤ. ဖဲတၢ်အိၣ်လၢဟံၣ်ပူၤဆၢကတီၢ်န့ၣ် အိၣ်ဒီးတၢ်မုာ်တၢ်ခုၣ်လၢပှဲၤ, ဒီးတၢ်အ့ၣ်လိာ်ဆိးက့လိာ်မနုၤတအိၣ်ဘၣ်, တၢ်သူၣ်ဂ့ၤသးကါလိာ်သးတအိၣ်ဘၣ်, လၢဖဲလဲၤတၢ်လီၢ်တပူၤလၢ်လၢ်န့ၣ် ပှၤထံၣ်သုလၢအဂ့ၤကိးဂၤဒဲးလီၤ. ခီဖျိလၢသုဟံၣ်န့ၣ် မ့ၢ်လၢအိၣ်ဒီး တၢ်အဲၣ်တၢ်ကွံမး, တၢ်အဲၣ်တၢ်ကွံမ့ၢ်အိၣ်လၢဟံၣ်ပူၤန့ၣ် တၢ်ခဲလၢာ်န့ၣ် လၢပှဲၤမး, လၢဟီၣ်ခိၣ်ချၢဒုး ဟံၣ်ပူၤဃီပူၤဒုး ပှၤလၢပှၤလိၣ်ဘၣ်တၢ်အဲၣ်ကိးဂၤဒဲးလီၤ. ခါဆူညါန့ၣ် ဆိကမိၣ်ဒုးပှၤရဲၣ် အဲၣ်ဒိးအိၣ်ဒီးဟံၣ်ပူၤဃီဖိကိးဂၤဒဲးအ့ၣ်လီၤ. ဟံၣ်ပူၤဃီဖိပူၤန့ၣ် ညါ ယတမုၢ်လၢ်လၢ အိၣ်ဒီးတၢ်အ့ၣ်လိာ်ဆိးက့လိာ်ဘၣ်မး, ညါဖဲတၢ်အိၣ်လၢဟံၣ်ပူၤဆၢကတီၢ်ဒုး မုာ်လီၤမး. ဘၣ်ဆၣ် ဟံၣ်ဖိဃီဖိန့ၣ် ဘၣ်တဘျီတခီၣ်န့ၣ် တၢ်နၢ်ပၢၢ်လိာ်သး ဆံးလီၤစှၤလီၤအံၤမး ခီဖျိလၢ တၢ်တလၢတပှဲၤ လၢတၢ်တလၢတပှဲၤဘၣ်အဖီခိၣ်အဃိန့ၣ်မး, ဘၣ်ဆၣ်ညါ တၢ်အဲၣ်တၢ်ကွံန့ၣ် အိၣ်လၢဟံၣ်ပူၤအဃိန့ၣ် မုာ်ထီဘိလီၤ. လၢဟီၣ်ခိၣ်ချၢဒုး ပှၤလၢအိၣ်ဒီးဟံၣ်ဖိဃီဖိရဲၣ်န့ၣ်ဒုး တၢ်လၢတၢ်ပှဲၤကတၢၢ်ဒုး တၢ်အဲၣ်တၢ်ကွံလီၤဒုး ဆိကမိၣ်န့ၣ် တၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒုး တ့ၢ်ဘၣ် ဖဲတၢ်လၢ ဖဲတၢ်အိၣ်လၢဟံၣ်ပူၤန့ၣ် မ့ၢ်တၢ်ဂ့ၢ်ခိၣ်တီလၢဖီၣ်ဘၣ်တဟါညါ တၢ်ဘျုး ခွဲးတၢ်ယာ်နီၤ, ခီဖျိလၢ COVID-19 အတၢ်မၤဘၣ်ဒိအတၢ်ခွဲးတၢ်ယာ်အဃိန့ၣ် ခဲခဲအံၤန့ၣ် ပနုာ်လီၤဟးထီၣ်အီၤကီ ပအိၣ်ပအီၣ်တကီနီၤ, ခဲခဲ ပဟဲနီၢ်ကီၢ်ကၢ်န့ၣ် ထံသ့စုအိၣ်နီၤ, ဖဲန့ၣ် နီၢ်ကီၢ်ပကဘၣ်ပာ်လီၤ, ပကဘၣ်ဟဲသ့အီၤစု, ပကမၤတၢ်တမံၤမံၤန့ၣ် ကီဒိၣ်မး, ခဲအံၤပထီၣ်ကၠိန့ၣ် ပှၤရဲၣ်လီၤန့ၢ်ပှၤတခါခံဂၤ ခးတဖျၢၣ်ဒီးခံဂၤ ဘၣ်အိၣ်ကၠီၤစူၤလိာ်သး, မ့ၢ်အိၣ်ဘူးန့ၣ် ပှၤကျိၤယၤအိၣ်အထံၣ်အထံၣ်နီၤ, ခီဖျိလၢတၢ်ခွဲးတၢ်ယာ်အကီခဲလၢာ်ပဂီၢ် ခီဖျိလၢ COVID-19 န့ၣ် တၢ်မၤဘၣ်ဒိဝဲဒၣ် ပဝဲပှၤကညီဖိသ့ၣ်တဖၣ် တၢ်ခွဲးတၢ်ယာ်နီၤ, ပကဟးလၢပှၤဟံၣ် ပှၤတအဲၣ်ယံၤဘၣ်, ပကအိၣ်လၢပဟံၣ်, ဟံၣ်ပူၤန့ၣ် ဘၣ်အိၣ်လၢဟံၣ်ပူၤလီၤ. ပဟးလၢပှၤဟံၣ်န့ၣ် နီၢ်ကီၢ်တၢ်ခွဲးတၢ်ယာ်တအိၣ်ဘၣ်, ပကလဲၤတလိၣ်လိၣ်တၢ်ခွဲးတၢ်ယာ်တအိၣ်ဘၣ်, ခဲခဲအံၤန့ၣ် နီၢ်ကီၢ်ကၢ်န့ၣ် ပှၤလၢ TVC န့ၣ် ပကလဲၤထုးအီၣ်တၢ်အီၣ်သ့ၣ်မတၤန့ၣ် တၢ်ခွဲးတၢ်ယာ်ဒီးဘၣ်ဒိ, ပကဟဲပာ်ဖှိၣ်သးယဲန့ၣ် ပှၤမ့ၢ်ထံၣ်ဒုးပှၤကျိၤဖိလီၤနီၤ, ပာ်ဖှိၣ်သးနီၢ်ကီၢ် တၢ်အိၣ် 2 meter နီၤ, 2 meter တအိၣ်ဘၣ်အံၤ ကကဲဘၢၣ်ကတ့ကနိးနီၤ, ဖဲ ခီဖျိလၢတၢ်မၤဘၣ်ဒိတၢ်ခွဲးတၢ်ယာ်အဃိန့ၣ် ပဟဲပာ်ဖှိၣ်သး တၢ်ခွဲးတၢ်ယာ်ကီခဲလၢာ်ဖိအမျိုး, ဒီးခီဖျိလၢ COVID 19 အတၢ်မၤဘၣ်ဒိ လၢတၢ်ခွဲးတၢ်ယာ်အဃိန့ၣ် တၢ်အိၣ်သးတဖၣ် ကီခဲလၢာ်ဖိ ခဲခဲပဟဲပာ် လၢတၢ်အိၣ်သးအဃိန့ၣ် ပှၤမၤချံဖိဟံၣ်ဖိဃီဖိလါန့ၣ် လၢတၢ်အိၣ်သးပမၤအီၤလၢတၢ်အိၣ်သးအဃိလီၤ. မ့မ့ၢ်လၢတၢ်ရဲၣ်တၢ်ပြးဒိၣ်အီၤ လၢတၢ်သူၣ်ဝံၣ်သးဆၢဖးဒိၣ် လီၤဘီလီၤမုၢ်နီၤ, ခီဖျိလၢ COVID 19 အဃိန့ၣ် ပတနီၤနီၤန့ၣ် ဘၣ်သးမၤ ဘၣ်သးဟဲက့ၤလၢချံဖိဟံၣ်ဖိဃီဖိလါနာ်က့တုၤဘၣ် အိၣ်လၢကီၢ်ပယီၤဟဲက့ၤအီၤဟဲက့ၤတန့ၢ်ဘၣ်, ပကဘၣ် နကလဲၤတူၢ်ငါ လဲၤတူၢ်ငါန့ၣ် နဘၣ်ကွဲးလံာ်မၤကီၢ် ဘုခဲတဲတရၢလီၤ, နကလဲၤ အယံာ်တတိၤနီတက့ၢ်ဘၣ်နီၤ, ခီဖျိလၢ COVID 19 အတၢ်မၤဘၣ်ဒိပှၤတၢ်ခွဲးတၢ်ယာ်အဃိန့ၣ် ပကီခဲလၢာ်ဖိနီၤ, ပတၢ်လဲၤခီဖျိသ့ၣ်တဖၣ်န့ၣ် ပကလဲၤ ပကလဲၤဒ်သိး ဒ်လၢညါန့ၣ် တန့ၢ်လၢၤဘၣ်နီၤ, ပကဘၣ်အိၣ်လီၤလီၤ, ပှၤကဲသိးပျၢ်ပှၤပနီၣ်န့ၢ်ဝဲန့ၣ် သုဟးထီၣ်တန့ၢ်ဘၣ်, နမ့ၢ်ဟဲက့ၤလီၤန့ၣ် နဟးနုာ်လီၤဟးထီၣ်တ free ဘၣ်, နအိၣ်လၢဒဲကဝီၤပူၤ နဘၣ်အိၣ်ဒဲကဝီၤပူၤလီၤ, နဟးထီၣ်တၢ်ချၢဝဲထံၣ်န့ၣ် ပှၤစံၣ်ညီၣ်နၤနီၤ, ဒ်ခီဖျိလၢ တၢ်ဆါအဃိန့ၣ် COVID 19 န့ၣ် ကဲမၤတံာ်တာ်ဝဲဒၣ်နတၢ်ခွဲးတၢ်ယာ်နီၤ, ဒီးနအိၣ်လၢကီၢ်ပယီၤ နမိၣ်သး ခဲအံၤချံဖိဟံၣ်ဖိဃီဖိလါ, နမိၣ်သးထံၣ်လိာ်သးဒီး အဒိနပှၤဟံၣ်ဖိဃီဖိ နအိၣ်လၢကီၢ်ပယီၤ, နမိၣ်သးထံၣ်နာ်က့ နဟဲက့ၤထီၣ်န့ၣ် ဖဲပှၤကျၢၤက့ၤအိၣ် ဟဲက့ၤလီၤဒဲကဝီၤက့ၤအိၣ်, နမိၣ်သးဟဲက့ၤသပှၢ်တၢၢ်န့ၣ် နဟဲက့ၤမ့ၢ်ဖျိဒီး လၢဖဲတၢ်တဖျၢၣ်အံၤနီၤ 14 သီ နကအိၣ်ဘၣ်မုာ်မုာ်လီၤ. ခီဖျိလၢနကထံၣ်ဘၣ်လိာ်သးဟံၣ်ဖိဃီဖိဘၣ် နကဘၣ်အိၣ်လီၤဖးသး နကဘၣ်လဲၤမံလၢဘံလၢမ့ၢ်ဖိန့ၣ် ခီဖျိလၢ coronavirus တၢ်ဆါတခါအံၤနီၤ အမၤဘၣ်ဒိနၤလၢ တၢ်ခွဲးတၢ်ယာ်မျိုးမျိုး တၢ်ခွဲးတၢ်ယာ်လၢ နအိၣ်နဆိး နတၢ်လဲၤတၢ်က့ၤ နတၢ်ဖံးတၢ်မၤ တၢ်အီၣ်တၢ်အီ မၤဘၣ်ဒိနၤလၢ တၢ်လဲၤတၢ်က့ၤလၢနတၢ်ဖံးလိမၤဒီးလၢပှၤကၠိဖိသ့ၣ်တဖၣ်အဂီၢ်နီၤ ဒီးမၤဘၣ်ဒိနၤလၢ နတၢ်မိၣ်န့ၢ်သးလီဒိ နကလဲၤပှၤလၢကလဲၤထီၣ်ကၠိသ့ၣ်တဖၣ်န့ၣ် ဘၣ်ဒိအသ့ၣ်ဝဲတၢ်ခွဲးတၢ်ယာ်အံၤမး လၢအသ့ၣ်ဝဲတၢ်မူဒီးအဃိန့ၣ် corona တၢ်ဆါ COVID 19 တၢ်ဆါအံၤ မၤဘၣ်ဒိပှၤလၢကျဲအမျိုးအဘိဘိ ဒီးလၢ ဒဲကဝီၤပူၤစ့ၢ်ကီးန့ၣ် မၤဘၣ်ဒိပှၤလၢတၢ်အီၣ်တၢ်အီဟဲလီၤ ခဲခဲန့ၣ် ပှၤနီၢ်ပှၤကးန့ၣ် တလၢပှဲၤဘၣ် ပှၤမၤထီၣ်တၢ်ဖိတၢ်လံၤပှ့ၤ တၢ်ဖိတၢ်လံၤပှ့ၤဘၣ်အီၤတမၤဘၣ် ခီဖျိလၢ COVID 19 အတၢ်ဆါအဃိန့ၣ် မၤဘၣ်ဒိဝဲဒၣ်ပဝဲပှၤကညီအတၢ်ခွဲးတၢ်ယာ်န့ၣ်လီၤ.